ကဲ ကဲ ကဲ, အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်, တနံၤညါ ကၠီကၠီယီၢ်ကျၢၢ်မုၢ်ဟဲက့ၤတစဲးဖိ, တၢ်ယီၢ် ကၠီကၠီယီၢ်ကျၢၢ်မုၢ်တဲထီဘိလီၤမ့ၢ်နီၤ, ယဘၣ်စံးဘျုးက့ၤ ပှၤလၢ subscribe YouTube, ပှၤလၢ အဝဲကွၢ်ယ YouTube သ့ၣ်မတၤနီၤ, လၢသုဟ့ၣ်ဂံၢ်ဘါယၤအဃိနီၤ, တၢ်လၢယၤန့ၣ် ယတဲထီဘိလီၤ, ယတမ့ၢ်ပှၤမၤတၢ်ကစီၣ်ဘၣ်ထဲ, အဃိန့ၣ်န့ၣ် ပှၤလၢ ပှၤဃ့ထီၣ်ယၤ ယကွၢ်လၢအမျး 150 ဆူဖီခိၣ် မ့ၢ်အိၣ်မးဒီး ယဟဲပာ်ဖျါလီၤထဲ, မ့ၢ်တအိၣ်ဘၣ်န့ၣ် ယန့ၣ် ယတဟးမၤနၢ်ကၠိတၢ်ကစီၣ်ဘၣ်နီၤ, အဃိန့ၣ်န့ၣ် တၢ်ဘျုးဒိၣ်မးလၢသု subscribe YouTube ဒီးသု follow ယၤနီၤ, ဒီး Facebook မ့ၢ်ဂ့ၤနီၤ, စံးဘျုးဘၣ်သုကိးဂၤလီၤ, မ့ၢ်သုကနၣ်အဒိ မ့ၢ်ဘၣ်ဒီးဘှီဘၣ်, မ့ၢ်ကမၣ်ဒီးဘှီဘၣ်, မ့ၢ်ဘၣ်ဒီးဟံးန့ၢ်မ့ၢ်နီၤ, အဃိန့ၣ် ပကတဲယဲလၢ ပှၤကညီန့ၣ် တဂၤတဂၤန့ၣ် အတလၢတပှဲၤနီတဂၤဘၣ်, အဃိန့ၣ်န့ၣ် ကၠီကၠီယီၢ်ကျၢၢ်မုၢ်အဲၣ်ဒိးတဲ တနံၤညါဟီဒုန့ၣ်န့ၣ် ကၠီကၠီယီၢ်ကျၢၢ်မုၢ်ဘၣ်သး ပျးအံၤဝဲဒၣ်တၢ်ဂီၤဖိတဘ့ၣ်နီၤ, ယဆိကမိၣ်န့ၣ်သုထံၣ်လီၤနီၤ, တၢ်ဂီၤဖိတဘ့ၣ်သရၣ်တဂၤအဂီၢ် ပှၤကိးဝဲဒၣ်တၢ်လ့ၤခိၣ်, ပှၤ comment ကိးဝဲဒၣ်လၢတၢ်လ့ၤခိၣ်, comment ဖိတဖျၢၣ်တဲဝဲဒၣ်ယဲလဲၣ်နီၤ, tweet တဒုအံၤ အကဲ KTLA scammer ဖးနဒါအ tweet န့ၣ်လီၤ. အဝဲ လၢပှၤ post လီၤတၢ်တဂၤအံၤဟီဒုန့ၣ်န့ၣ် အကွဲးဒၣ်ယဲလဲၣ် မိၢ်လူၤခိၣ်တဒုနာ်က့ အကျိကဝံၢ်ဃါထီၣ်လၢအထၢၣ်ပူၤဘူးထီၣ်လံဧါသၢ. တၢ်လၢပကဲပှၤကညီန့ၣ်န့ၣ် တၢ်ဃူတၢ်ဖိးန့ၣ်န့ၣ် ပဃုအီၤန့ၣ်ကီဒိၣ်မး. ဘၣ်မနုၤဃိ ကၠီယီၢ်ကျၢၢ်မုၢ်တဲယဲန့ၣ် ပှၤကညီလၢ မ့ၢ်ပာ်ကဒီးလၢ ယၤအံၤ ယကဘှီဘၣ်တၢ်လီၤ, ယကမၤဂ့ၤစၢၤက့ၤတၢ်လီၤ, တၢ်တခါန့ၣ်တဘၣ်ဘၣ်, တၢ်တခါန့ၣ်တကြၢးဘၣ်, Facebook န့ၣ် ကဘၣ်မ့ၢ်အကစၢ် Facebook မးနီၤ, သုမံၤမံၤန့ၣ် ကဘၣ်ပာ်စ့ၢ်ကီးအကစၢ်ဂီၤ တပာ်လီၤအကစၢ်ဂီၤဘၣ်, တမ့ၢ်အကစၢ်မံၤက့ဘၣ်, ဆိကမိၣ်ဝဲဒၣ်လၢ ပကတဲဒီး အမၤကဲကဲန့ၣ်န့ၣ် အသူၣ်မံအသးမုာ်လံ, တၢ်ဘၣ်မုာ်လံမး, အဃိန့ၣ်န့ၣ် သရၣ်တဂၤဟီဒီး အကစၢ်ဟဲတဲရှဲဝဲလံ ဆူမဲာ်ညါသးတတဲဘၣ်ဃးလၢ ထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ်လၢၤဘၣ်. ယကတဲသရၣ်တဂၤက့, သရၣ်ဧၢ, နတဲဒၣ်န့ၣ် တမ့ၢ်တၢ်ကမူၤကမၣ်ကျဲဘၣ်, အဘၣ်လီၤ. နထံၣ်လၢဟဲလီၤဝဲဒၣ်လၢ TV ပူၤ, ဟဲလီၤလၢသဒ့ပူၤ လၢတၢ်ကစီၣ်ပူၤဒ်န့ၣ်ဒီး နတဲအီၤဒ်န့ၣ်မး, တမ့ၢ်နတဲဘၣ်ဃးလၢထံဂ့ၢ်ကီၢ်ဂ့ၢ်သ့ၣ်တဖၣ်ဘၣ်အဃိန့ၣ်န့ၣ် တၢ်ကီတၢ်ခဲတအိၣ်ဘၣ်. ပှၤလၢအတဲဒၣ်ယဲန့ၣ်သ့ၣ်တဖၣ်န့ၣ်န့ၣ် ပှၤဒိၣ်န့ၣ် တပံၤဧါ, ယတဲညီလိၤလိၤ, ကၠီယီၢ်ကျၢၢ်မုၢ်အထံးလၢ page လီၤ. ယတဲသုထီဘိလီၤ, ကၠီယီၢ်ကျၢၢ်မုၢ်ထံးလၢ page လီၤ. တအဲၣ်ဒိးကတိၤဆါ ကတိၤတရီတပါလီၤပသးဘၣ်. ထံးလၢ page လီၤ. မ့ၢ်အဲၣ်ဒိးမၤဆူးမၤဆါလီၤပသးန့ၣ်န့ၣ် ပမၤသ့ကျဲအဘိဘိ ဘၣ်ဆၣ်နာ်က့ အလီၤရၢၢ်မး တကဲပှၤကညီဖိတၢ်အိၣ်မူဘၣ်. ဒ်သိးပှၤ Facebook သ့ၣ်မတၤသ့ၣ်န့ၣ်န့ၣ် အကစၢ်မတၤတဂၤမတၤတဂၤန့ၣ် ဒ်သိးယၤတဂၤနီၤ, ယသ့ၣ်ညါ, ဘၣ်ဆၣ်နာ်က့ယတဲဘၣ် အိၣ်တယံၤတဘိလီၤ ဒီးယၤ, ယသ့ၣ်ညါ, ယကၠီယီၢ်ကျၢၢ်မုၢ်သ့ၣ်ညါလၢပှဲၤလီၤ. နာ်က့န့ၣ်န့ၣ် ယကၠီယီၢ်ကျၢၢ်မုၢ်ထံးလၢ page, ထံးလၢ page တၢ်အဲၣ်တၢ်ကွံ တအဲၣ်ဒိးထံးလၢတၢ်ကတိၤတရီတပါအသးဘၣ်. ယကၠီယီၢ်ကျၢၢ်မုၢ်ထံးလၢတၢ်ဃူတၢ်ဖိးလီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ဒီပုၢ်ဝဲၢ်လၢကလံၤကျါခဲလၢာ် သုဖိသုဝၤမ့ၢ်ဂ့ၤ သုဖိသုမါမ့ၢ်ဂ့ၤ သမံသမိးကွၢ်အ phone လီၤတံၢ်လီၤဆဲးကိးဘျီဒဲးမး. ဘၣ်မနုၤဃိလဲၣ်, ယဘၣ်တဲလၢသမံသမိးကွၢ်သုဖိသုဝၤအ phone, ကွၢ်လၢအမ့ၢ်တဲဘၣ်ဃးလၢထံဂ့ၢ်ကီၢ်ဂ့ၢ်န့ၣ်န့ၣ် ဆဲးကွၢ်အ phone. သုမ့ၢ်တဆဲးကွၢ်အ phone ဘၣ်ဒီး မုၢ်နံၤအခါမ့ၢ်ဘၣ်ဒုး အဝဲတၢ်ကီတၢ်ခဲ မ့ၢ်တုၤအိၣ်သုဒုး အဝဲကနးဘၣ်ဃုာ်ဒီးသု, တဲက့ၤသုဖိသုဝၤနီတစဲးဖိမးနီၤ. ဒီး ယကတဲတၢ်ကတိၤလၢသရၣ်ဧၢ, နတၢ်မၤအိၣ်န့ၣ်မၤကၢ်ခီ အဝဲန့ၣ်န့ၣ် ပကတဲလဲၣ်, ကီၢ်သူလ့ၤသုးမုၢ်ဒိၣ် KTLA မ့ၢ်မၤဘၣ်ဖုးတၢ်ဒ်သိး KNLA ဘီကီးခဲခဲန့ၣ်ယါ, ယဆိကမိၣ်ဒုး ယၤယတမ့ၢ်သုးဘၣ်နီၤ, ယတမ့ၢ် KTLA ယတမ့ၢ် KNLA ယတမ့ၢ်တၢ်နီတမံၤဘၣ်, ယမ့ၢ်ပှၤကမျၢၢ်ဖိလီၤ ယတဲဒ်, ဘၣ်ဆၣ်နာ်က့န့ၣ် ယသိသးက့ၤကွၢ်တၢ်ခံမံၤ စုစ့ၣ်ဒီးစုထွဲ ပှၤလၢအကတိၤတရီတပါတၢ်ဒီးပှၤလၢအထီဒါန့ၣ် အိၣ်တပြဲဖိလီၤ. မ့ၢ်ဧါ, အိၣ်တပြဲဖိလီၤ တအိၣ်အါဘၣ်. ဘၣ်ဆၣ်နာ်က့ ဟးခွဲးဒၣ်ကျဲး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 လၢပှၤကံၢ်ပူၤဘိပူၤဒ်သိးဒီး ထီၣ်ကလဲၤဖိပြံအိၣ်လၢနခံပူၤ, အဝဲမ့ၢ်ဟူးထီၣ်ကျဲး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 ဘျီဒီး နမံလၢနမံတမုာ်ယုၢ်ဘၣ် ဘၣ်ဒိနမိၢ်ပှၢ်ဒီတဂၤ, အဝဲလဲၤသးယဲန့ၣ် ဘၣ်ဒိပှၤကညီသူးသ့ၣ်လၤကပီၤဒီတကလုာ်လီၤ. မ့ၢ်လိၤလၢကၠီဒီးကိးလၢကၠီ, မ့ၢ်လိၤလၢသရၣ်ကိးလၢသရၣ်, မ့ၢ်လိၤလၢပုၢ်ဒီးကိးလၢပုၢ်ဒီး, မ့ၢ်ဧါ, တလိၣ်ဘၣ်လၢဟးဆၢတဲာ်ဒီး ဟးကတိၤတရီတပါလိာ်သးယဲန့ၣ်ဘၣ်. ယဘျုးသးန့ၣ် ဟဲဃ့ထီၣ်ယၤ လၢ message န့ၣ်အိၣ်ဒီဒူၣ်, ဘၣ်ဃးဒီး ဘီကီးပူၤတၢ်ဂ့ၢ် မၤယဲလဲၣ် လီၤမၢ်ပ့ၤ နတသီၣ်လၢ ကၠီယၢကျၢၢ်မုၢ်တဲပၠးဒုး သုမ့ၢ်မၤကဲကဲန့ၣ်ဟီန့ၣ် ဘီကီးပူၤတၢ်ဂ့ၢ် KNLA တမ့ၢ်ဘၣ်ဒိပှၤတဂၤခံဂၤ ခဲကဲ အဝဲတုၤလၢတၢ်ကဲထီၣ်သးကဲန့ၣ်ဘျီယါ ဟးဆၢဂ့ၤ ဟးမၤဂ့ၤတၢ်ဂီၤလၢပူၤကွံာ်ပူၤကွံာ်ပူၤကွံာ်သ့ၣ်တဖၣ်လီၤန့ၣ်န့ၣ် ဟဲက့ၤမၤထီၣ်ဝဲတၢ်အံၤ မ့ၢ်အလီၤဂာ် KNLA သုးယါ မ့ၢ်အလီၤဂာ်ပဒိၣ်ပှၢ် ယိၤတဲဖျါထီၣ်ဝဲကဲကဲန့ၣ်ဒီး မ့ၢ်ဧါ ပှၤလဲၤဖီၣ်တၢ်သ့ၣ်တဖၣ်န့ၣ် တဲဖျါထီၣ်ဝဲကဲကဲန့ၣ် ပှၤလၢအအိၣ်တၢ်ကိးပူၤသ့ၣ်တဖၣ်န့ၣ် ပှၤပာ်ဖျါထီၣ်ဝဲ လၢထံဝံပူၤဟီၣ်ခိၣ်ဒီတဖျၢၣ်ဒီး မ့ၢ်ဧါ တမ့ၢ်လၢသရၣ်လ့ၤခိၣ်တဂၤန့ၣ် သုကိးလၢတၢ်လ့ၤခိၣ်တဂၤန့ၣ် အတဲဝဲ တမ့ၢ်လၢသရၣ်လ့ၤခိၣ်တဂၤန့ၣ်န့ၣ် အကစၢ်လဲၤကစၢ်ဟံးန့ၢ်တၢ်ကစီၣ်နါစံၣ်နါစိၤ, သုမ့ၢ်တနာ်လဲၤဆဲးကွၢ်လၢယိၤတၢ်ကစီၣ်ပူၤန့ၣ်သု, သုတပံဘၣ်ဧါ. သုလဲၤကွၢ်လၢယိၤတၢ်ကစီၣ်ပူၤန့ၣ် သုကဘၣ်ထံၣ်ဝဲသ့ၣ် ဘီကီးခဲအံၤ မ့ၢ်ဧါ, ဒီးလၢအကျါန့ၣ် KIC ဒူၣ်နာ်က့မး လဲၤစံၣ်ဖျိး ဒီးမုၢ်မုၢ်ဒီးခိခွါလီၤမၢ်လၢပျီ, ဘျီဒီးဟးဝဲဟးဃုထီၣ်တၢ်ကစီၣ်လၢ တၢ်ဒုးကဲထီၣ်လၢန့ၣ်တီၤ လၢန့ၣ်တီၤ န့ၣ်ဧါ, ယကွၢ်ဃဲဃဲ KIC နာ်က့န့ၣ်န့ၣ် အမိၣ်သးယီၢ်ချံတခီဒ့လီၤ. ကၠီယီၢ်ကျၢၢ်မုၢ်တဲလိၤလိၤလီၤ. နသုကဲပှၤသးစၢ် နသုကဲပှၤကူၣ်ဘၣ်ကူၣ်သ့ ချံခိၣ်ဒူန့ၣ် ယီၢ်မ့ၢ်ဘၣ် သုယီၢ်မ့ၢ်တဘၣ်ဘၣ်န့ၣ် သုအီၣ်မ့ၢ်ဖှဲးမ့ၢ်ပှဲၤ သုခွဲးတဘၣ်ဘၣ် ခဲကနံၣ် ယကၠီယီၢ်ကျၢၢ်မုၢ်တဲသုတီတီလီၤ. သုကဲပှၤသးစၢ် သုကဲပှၤကူၣ်ဘၣ်ကူၣ်သ့ ချံခိၣ်ဒူန့ၣ်ယီၢ်မ့ၢ်ဘၣ်စဲးဖိ KIC ခဲခဲအံၤ ဘီကီးတၢ်ကဲထီၣ် KNLA ဘၣ်ဒိထံၣ်ဒီကရၢဃုာ်ဒီး ယဲယကဲပှၤကညီမး ကလံၤ ကရ့ၣ် Karen ယကဲပှၤကညီအဃိန့ၣ် ပှၤယၢၤဒ်ပၣ်ဃုာ်ဒီးပှၤကညီကၠီ အဘၣ်မနုၤလီၤ ကွဲၤထူဝ့ နလဲၤစံၣ်ဖျိး ကွဲၤထူဝ့တသီၣ်လီၤ ကွဲၤထူဝ့လဲၤစံၣ်ဖျိး အအံၤ နကွၢ်အံၤ အဝဲဟးကွဲးထီၣ်ဒၣ်အံၤ တဲဝဲဒၣ် KNU မၤထူၣ်ဖျဲး KTLA GOK ကီၢ်ခိၣ်နၢၤဒါ တၢ်တပံတၢ်တကၠီၣ်တၢ်ကဲကဲအံၤ သုထံၣ်ဆံးပှၤအူကြၢးခံ ပှၤဘုခ့ကျိာ်ဖိတက့ၢ်, သုပာ်ဆံးပှၤ, ယကတဲပျးသု, ဘုခ့ကျိာ်ဖိတက့ၢ်ဂ့ၤ, ဘုခ့ကျိာ်ထူၣ်တထူၣ်, ဘုခ့သၣ်တဖျၢၣ်ဂ့ၤလီၤန့ၣ်, အကဲဘျုးလၢနဂီၢ်သ့, နမၤမ့ၢ်ဘၣ်န့ၣ်မ့ၢ်နီၤ, နမၤမ့ၢ်တဘၣ်ဒီး နအိၣ်နာ်က့ၤနဲသိးဒီးကဘီယူၤကွံနာ်က့ၤ, sorry လီၤ ယကၠီယီၤကျၢၢ်မုၢ်တဲနၤ, မ့ၢ်ဧါ. အဃိန့ၣ်န့ၣ် သုကဟ့ၣ်ဂံၢ်ဘါ သုကဟ့ၣ်ကူၣ်ဟ့ၣ်ဖးပှၤကညီ, ဘုခ့ကျိာ်တက့ၢ်န့ၣ်န့ၣ် မ့ၢ်ကဲလဲၣ် ဘၣ်မၤဂ့ၤထီၣ်ကဲလဲၣ် ဘၣ်ဘှဲၣ်လီၤမံၤအီၣ်စးယဲလဲၣ် ဒ်သိးဒီး ကဒိၣ်ထီၣ်ကလဲၢ်ထီၣ် ဒ်သိးဘုခ့ထူၣ်ဂ့ၤထီၣ်အဂီၢ်, မ့ၢ်ဧါ သုကိးလၢဘုခ့ကျိာ် ယကိးယသုဘုခ့ကျိာ်လီၤ. အကဲကဲနီၤ တဆိကမိၣ်, ဆိကမိၣ်လၢ အဝဲဘုခ့တခါအံၤ မဲဂ့ၤဂ့ၤတဂ့ၤဂ့ၤ, ယီၢ်ဘှံးဘှးလီၤဖဲန့ၣ်ဝံၤလီၤ. သုတၢ်ကူၣ်ဘၣ်ကူၣ်သ့လၢအိၣ်သ့ၣ်တဖၣ်န့ၣ် ပာ်ဖှိၣ်က့ၤတၢ်ကူၣ်ဘၣ်ကူၣ်သ့အဂံၢ်ဘါဒီး မၤသကိးဝဲတထံၣ်, ကဘၣ်လဲၤသးတမံၤ, သုတမၤယကဲန့ၣ် အဃိန့ၣ်န့ၣ် ယကၠီယီၤကျၢၢ်မုၢ်ဒုးတဲလိၤလိၤလီၤ ထဲလၢ page လီၤ, တထဲလၢတၢ်ကတိၤလီၤရၢၢ်လီၤစၢၢ်ဘၣ်. ဘၣ်ဆၣ်နာ်က့န့ၣ်န့ၣ် ယကၠီယီၤကျၢၢ်မုၢ်အဂုၢ်ထံလီၤ, ဂုၢ်ထံတဘိအစုၣ်တအိၣ်ဘၣ်, ဘၣ်ဆၣ်နာ်က့ ဘျိၣ်ကျဲမ့ၢ်ကတၢၢ်လီၤဒီး ဖျးတမှံၤကဲလီၤ, သုဘၣ်နၢ်ပၢၢ် ထဲလၢ page လီၤ, တတဲဆူးတဲဆါအီၤညီနီၤ, ဘၣ်ဆၣ်နာ်က့န့ၣ်န့ၣ် တၢ်မၤယကဲန့ၣ် တမ့ၢ်တၢ်မၤလၢအဂ့ၤဘၣ်. ယတမ့ၢ်သုမိၢ်သုပၢ်သုခိၣ်သုနၢ်ဘၣ်အဃိန့ၣ်န့ၣ် ယတမ့ၢ်သုသရၣ်ဘၣ်. ပအဲၣ်လီၤပသး ပတဲလီၤပသး တၢ်ကွံဖိလီၤ, ဒီပုၢ်ဝဲၢ်သ့ၣ်, ယဆၢမုၢ်လၢ်လၢသုကသ့ၣ်ညါ, သုကနၢ်ပၢၢ် ဘၣ်မနုၤဃိလဲၣ်, အဝဲတဲတထံၣ် ယိၤသုးဖီၣ်သုးခိၣ်ကျၢၢ်နၢၤဒါ, ကီၢ်ခိၣ်သုးခိၣ်ကျၢၢ်နၢၤဒါ, စီၤနၢၤဒါဒီးပှၤကလဲၤဆူအူကြၢးခံ, ဒီးလဲၤလၢကျဲ 44 တၢ်ခိးတၢ်အလီၢ်, ယိၤသုးဒီးယိၤပလံးဖီၣ်အီၤန့ၣ်လီၤ. တၢ်ကွဲးသ့ၣ် နယိၤကီၢ်ဒီတဘ့ၣ်န့ၣ်န့ၣ်, ယိၤသ့ၣ်ညါသုးခိၣ်ကျၢၢ်လၢာ်ကၠီလဲၣ်နဟါ, သုးခိၣ်နၢၤဒါန့ၣ်, လၢသု လၢနၤတယၤအီၤ ယိၤတသ့ၣ်ညါဘၣ်, နဟါ, လၢနၤတယၤ ယိၤတသ့ၣ်ညါဘၣ်. Okay, ကၠီယၢကျၢၢ်မုၢ်တဲဘၣ်သု, you gotta be careful, watch your mouth. Okay, you gotta be careful, watch your mouth. အဃိန့ၣ်န့ၣ်, ကွၢ်အံၤ, တုၤလၢအဝဲဟး edit ထီၣ်ဝဲန့ၣ်, မ့ၢ်ဧါ, ဟး edit ထီၣ်ဝဲ, အဘၣ်ဒီပုၢ်ဝဲၢ်, သုမၤတၢ်န့ၣ် ကွၢ်ဂ့ၤ, နီၣ်ဂံၢ် 1 ထံၣ်, ဝံသးစူၤကထီယဲၢ်ကနၣ်တုၤကတၢၢ်, နီၣ်ဂံၢ် 1 ထံၣ်န့ၣ်န့ၣ်, သုမၤပှၤဒ်ဒ်န့ၣ်, ပှၤမ့ၢ်မၤသုဒ်န့ၣ်န့ၣ် သုတူၢ်န့ၢ်ဧါ, ယကစးသု, သုဖိသုဝၤ သုဖိသုမါန့ၣ် ဆဲးကွၢ်သမံသမိးအဖိ, တၢ်ဂီၤဒ်ဒ်မ့ၢ်အိၣ်လၢအဖိပူၤန့ၣ် သိၣ်က့ၤအီၤ တဲက့ၤအီၤတဘျီဃီ, သုတဲသုဖိသုဝၤမ့ၢ်တဘူၣ်ဘၣ်န့ၣ် တဘၣ်နီတမံၤဘၣ်, အခါမ့ၢ်ဘၣ်န့ၣ်န့ၣ်, အဖှံတၢ်ဒီးအကကူးဘၣ်ဝဲလီၤ. Okay, အဃိန့ၣ် ယဆၢမုၢ်လၢ်လၢသုကတဲသုဖိသုဝၤမး, သုမ့ၢ်တတဲဘၣ်ဒီး အခါမ့ၢ်ဘၣ်ဒီးမ့ၢ်ဘၣ်ကူးဒီး, အဖှံတၢ်ဒီးမ့ၢ်ဘၣ်ကူးဝဲဒီး တၢ်ကနးန့ၣ်အဂီၢ်မး, အဃိန့ၣ် ကၠီယၢကျၢၢ်မုၢ်ဟ့ၣ်ပလီၢ်ဆိ, Okay, ဒီးတၢ်ဂ့ၢ်ကဲထီၣ်သးန့ၣ်န့ၣ်, လၢ KNLA လၢဘီကီးတခါန့ၣ်န့ၣ် ဟီၣ်ခိၣ်ဒီဖျၢၣ် ဘၣ်တၢ်သ့ၣ်ညါအီၤလၢပှဲၤလီၤ. တလိၣ်ဘၣ်လၢယကဘၣ်လဲၤ, ယကဘၣ်တဲအါထီၣ်လၢၤဘၣ်မးနီၤ. ဒီးမ့ၢ်တဲန့ၣ်န့ၣ် ယဘၣ်စံးဘျုးဒၣ်သရၣ်တဂၤန့ၣ်လၢအဝဲ ဟ့ၣ်ဒုးကနၣ်ပှၤတၢ်ကစီၣ် တၢ်လၢပနၢ်တပၢၢ်ဘၣ်ဒီး အဝဲတဲနၢ်ပၢၢ်ပှၤ, တၢ်လၢပတသ့ၣ်ညါဘၣ်ဒီး ပသ့ၣ်ညါဘၣ်. အဝဲန့ၣ်န့ၣ် တမ့ၢ်လၢအလဲၤ နုာ်တဲယိၤသ့ၣ်တဖၣ်လၢ ယကဘၣ်မၤကဲန့ၣ်ကဲန့ၣ် တမ့ၢ်ဘၣ်. သရၣ်တဂၤန့ၣ်န့ၣ် အဝဲ အဟံးန့ၢ်ဝဲဒၣ်လၢ TV ပူၤလီၤနီၤ, ဟံးန့ၢ်ဝဲလၢတၢ်ကစီၣ်ရၤလီၤအသးအဃိန့ၣ်ဒီး အဝဲတဲဝဲလီၤနီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် မ့ၢ်ဒၣ်တၢ်ဝဲန့ၣ်လီၤ. သုဖိသုလံၤ သုဖိသုမါ သုဖိသုဝၤ အ Facebook မ့ၢ်အိၣ်ဒီးတၢ်ဂီၤကဲကဲန့ၣ် သ့ၣ်တဖၣ်န့ၣ် တဲအီၤသိၣ်က့ၤအီၤတဘျီဃီ, သုမ့ၢ်တသိၣ်ဘၣ်ဟီဒ်န့ၣ်န့ၣ် ဒ်အဖှံဒၣ်မ့ၢ်ဘၣ်ကူးအိၣ်ဝဲဟီဒ်ဒီး ကကီခဲမးနီၤ. ဒီး KNLA န့ၣ်န့ၣ် တမ့ၢ်ခဲလၢာ်ဘၣ်မး, ဖဲလီၤ 67 အတခွံၣ်တခွီၣ်န့ၣ်လဲၣ်, အဘုဘှးအိၣ်ထီၣ်ဖဲန့ၣ်, ယကတဲပၠးအံၤသု, သုးခိၣ်သုးနၢ်အဖိလံၤဒီဒူၣ်လၢ အမိၢ်အပၢ်မၤတၢ်လၢကီၢ်သူလ့ၤပူၤဒီး မၤတၢ်လၢကီၢ်သူလ့ၤပူၤဒီး အဖိလၢဒိၣ်ဖျိကၠိဖျိကီၢ်သ့ ပှၤကျၢၢ်ပှၤကျိးသ့ၣ်တဖၣ်န့ၣ်န့ၣ် ပကတဲတ့ၢ်မၤတၢ်ကတိၤလၢလၢာ်န့ၣ် သုသ့ၣ်သ့ပှၤကျိာ်ပှၤကျါ တစဲးတမှဲၤဧါ မ့ၢ်ဒ်လဲၣ်ဒ်လဲၣ်ဒီး ယတနၢ်ပၢၢ်ဘၣ်နီၤ. သုသ့ၣ်န့ၣ်န့ၣ် နကွၢ်ဝဲ အက့ၤမၤကဒါလၢအထံအကီၢ်အပူၤန့ၣ် အိၣ်တဂၤယၤ အဆၢထၢၣ်ဒူဒူတဲာ်တဲာ်ဖျုးဖျုးထီဒါပယီၤဒ်သိး အဝဲ ဖုဘိးမၠးအဖိခွါခဲအံၤ အိၣ်တဂၤယၤ ကွၢ်ထံကွၢ်နီၤ သုးခိၣ်သုးနၢ်အိၣ်ဒီဒူၣ်အဖိအလံၤန့ၣ် မ့ၢ်ဧါ ပဖုဘီတဲလံ တၢ်တဂ့ၤစုနၢဒီးစုနၢ, ပဖုဘီတဲမးမးလီၤ. သုနၢ်ဟူတအိၣ်ဘၣ်ဧါ ပှၤကညီဖိဧၢ, မံခ့ပှဲၤန့ၣ်ဘၣ်လံမး, ဂဲၤဆၢထၢၣ်က့ၤအီၤ, ဂဲၤဆၢထၢၣ်က့ၤတခီ, မံခ့အီၤပှဲၤန့ၣ်ဘၣ်လံ. ဒ်သိး KNLA လဲၤမၤတၢ်လၢဘီကီးအံၤန့ၣ်န့ၣ် တၢ်ရ့ဒိၣ်မတၤတဂၤလီၤ. ကွဲၤထူဝ့ လၢညါန့ၣ် မိၢ်တူစ့ဖိ သုခံဂၤန့ၣ်န့ၣ် သုမ့ၢ် ပှၤအၢပှၤသီ သုမ့ၢ်ဝဲဒၣ်